ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel တနံၤညါအံၤ လါ July 6 သီ 2025 တၢ်ကစီၣ်ခံဘိတဘိနီၤ. ကတဲလိာ်သးတၢ်ကစီၣ်တစဲးဖိ အဝဲဒၣ် ပိာ်ထွဲထီၣ်ခံလၢမ့ၢ်ကတၢ်ကစီၣ်ယတဲအီၤ ယကတဲဝဲဒၣ်ဘၣ်ဃးလၢ alligator Alcatraz နီၤ, အကဲဝဲဒၣ်ထီၣ်မ့ၢ်နီၤ, ထီၣ်လၢသုကွၢ်ဒၣ်ပိၢ်စၢ်ဖျါကဲတဖျၢၣ် လၢအကပိာ်ကပၤနီၤ အိၣ်ဝးတရံးဝဲဒၣ်ဒီးဂုၢ်ဒီးကမၣ်သ့ၣ်တဖၣ်လၢပတဲသးန့ၣ်မ့ၢ်နီၤ. ပိာ်ထွဲတစဲးဖိဘျီ ယကတဲဝဲဒၣ် usage အတၢ်မၤစၢၤပတုာ်ဝဲဒၣ်ဒီးတၢ်ကီတၢ်ခဲပိာ်ထွဲထီၣ်အဂ့ၢ်တစဲးဖိဒီး alligator သ့ၣ်တဖၣ်န့ၣ်မ့ၢ်နီၤ. ပကတဲန့ၢ်လိာ်သးဒီးပှၤတနီၤနီၤဟဲကိးယၤလၢ Democrat တၢ်ကစီၣ် Democrat Republican သ့ၣ်ညါဘၣ် ကွၢ်လၢယထံၣ်တၢ်ကစီၣ်တခါန့ၣ် ယဟဲတဲတၢ်တခါန့ၣ်လီၤ. ဒီးတၢ်ကစီၣ်လၢယတဲအီၤန့ၣ် ယတဲညီနုၢ်သ့ၣ်တဖၣ်န့ၣ်ဒီး ယတဲတၢ်သ့ၣ်တဖၣ်နီၤ, ယတခဲဘၣ် Democrat Republican ဘၣ်မတၤဂၤဘၣ်မတၤသ့ၣ်ညါ ကွၢ်လၢယသ့ၣ်ညါယနၢ်ဟူ ယမၤန့ၢ်ဒီးယတဲကအံၤလီၤမ့ၢ်နီၤ. အဝဲဒၣ် ဖဲအံၤန့ၣ်နီၤ ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်အံၤ ဒ်သိးသုထံၣ်ဝဲဒၣ်အသိး ဘၣ်ဃးဝဲဒၣ်လၢ Florida alligator Alcatraz အအိၣ်ဝဲဒၣ်လၢကဘီယူၤပျီလီၢ်လံၤ အကဲဝဲဒၣ်ကဘီယူၤလၢတၢ်နီလိသးမ့ၢ်နီၤ, ဒီးကိးဝဲဒၣ် Everglades ကဘီယူၤပျီလီၢ်လံၤမ့ၢ်နီၤ. Donald Trump လဲၤမၢဝဲဒၣ်ပှၤတ့ထီၣ်ဝဲဒၣ်လၢယၤယံၤ မ့ၢ်တဲန့ၣ်တစိၢ်တလီၢ်လီၤ. တမ့ၢ်ဝဲဒၣ်လၢထီၣ်နီၢ်နီၢ်ကီၢ်ကီၢ်လၢပှၤတ့ဝဲဒၣ်သးတၢး တမ့ၢ်ဘၣ် သုထံၣ်ဝဲဒၣ်လၢအဂီၤဖဲမ့ၢ်နီၤ. အဝဲအိၣ်ဝဲဒၣ်ဒီး ခါတဖျၢၣ်တဖျၢၣ်န့ၣ် ပှၤမၤအီၤလၢ ထးဃ့ယဲလီၤမ့ၢ်နီၤ. သနာ်က့ဒီးလၢက့ဖးအါညါတမူတကိးသ့ၣ်နီၤ ဖဲန့ၣ်ကထံၣ်ဝဲဒၣ်လၢအကွဲးဝဲဒၣ်ဖဲဖဲအံၤနီၤ. အဝဲဒၣ် the facility which will cost US dollar န့ၣ် 450 ညါမ့ၢ် မ့ၢ်ကယတဲဒၣ် 45 million မ့ၢ်ဝဲသ့ၣ် 450 ညါနီၤ လၢတၢ်ဘှီထီၣ်က့ၤအီၤ ဒီးပှၤမၤတၢ်ဖိအလဲ မ့မ့ၢ်တဲလၢအလၢာ်အီၤဒ်န့ၣ် ကပၣ်ခဲလၢာ်ခဲဆ့လီၤမ့ၢ်နီၤ. ပတုၤလၢပှၤမၤတၢ်ဖိအလါလဲမ့ၢ်ဂ့ၤ တၢ်သူၣ်ထီၣ်မ့ၢ်ဂ့ၤ တၢ်ကွၢ်ထွဲတၢ်လုၢ်အီၣ်မ့ၢ်ဂ့ၤ သ့ၣ်တဖၣ်န့ၣ် ကလၢာ်ဝဲဒၣ်ညါလၢအံၤညါမ့ၢ်နီၤ. အလၢာ်ဝဲဒၣ်လၢ 450 အကကွဲၢ်ညါန့ၣ်လီၤ လၢတၢ် operate ဝဲဒၣ်တၢ်ဖံးတၢ်မၤတဘျီညါအံၤမ့ၢ်နီၤ. ဒီးဒ်သိးပတဲန့ၣ် အကပိာ်ကပၤန့ၣ်ဒီး အိၣ်ဝဲဒၣ်ဒီး ဂုၢ်မ့ၢ်ဂ့ၤ အိၣ်ဝဲဒၣ်ဒီး တမၢၣ်မ့ၢ်ဘၣ် ထံကမါလၢအိၣ်ဝဲဒၣ်ဒီး alligator ကမၣ်သ့ၣ်တဖၣ်မ့ၢ်နီၤ. ဒီးအဃိသတးန့ၣ်ဒီး Donald Trump ကလဲၤပာ်ဝဲဒၣ်ပှၤအၢပှၤသီ ပှၤလၢတၢ်ကဘၣ်ဆှၢက့ၤအီၤသ့ၣ်တဖၣ်န့ၣ်န့ၣ် လၢအအိၣ်ဒီးတၢ်ကမၣ်လၢအဃၢနီၤ စံးတၢ်န့ၣ် အိၣ်ဒၣ်မၢ်ဃၢအၢသီသၢတကြၢး အိၣ်ဝဲဒၣ်လၢပှၤခူပှၤကညီအကျါဘၣ်န့ၣ် တၢ်လဲၤပာ်အီၤလၢတၢ်လီၢ်ဝဲအံၤ ဒီးနမ့ၢ်အဲၣ်ဒိးစံၣ်ဖျိးအီၤဒ်န့ၣ် နဘၣ် learn how to swim နဘၣ်မၤလိနသးလၢနဘၣ်ပိာ်ထံမ့ၢ်သ့ နဘၣ်မၤလိနသးလၢနက escape from the alligator နဘၣ်မၤလိစ့ၢ်ကီးနသးလၢနကပူၤဖျဲးဝဲဒၣ်လၢကမၣ်ကအီၣ်နၤအဂီၢ်န့ၣ်လီၤ. အဝဲအံၤတခါဒီး အါန့ၢ်န့ၣ် တၢ်ကစီၣ်တဲစ့ၢ်ကီးဝဲဒၣ်လၢ တၢ်ကစီၣ်တဲစ့ၢ်ကီးဝဲဒၣ်လၢ အတမ့ၢ်ဝဲဒၣ်ထဲ အပူၤကွံာ်န့ၣ် အဝဲကလဲၤမၤထီၣ်က့ၤဝဲဒၣ် Alcatraz လၢအအိၣ်ဝဲဒၣ်လၢ လၢပီၣ်လဲၣ်ပူၤအိၣ်တခါမ့ၢ်နီၤ ယသးပ့ၤနီၣ်တစဲးဖိ တၢ်တခါန့ၣ် လီၤဆီဆီလံတခါ ကဲဒၣ် Florida ပှၤတဂၤမၤဟးကတဲယၤတအိၣ်လၢ Florida ဘၣ် ဒီးယကွၢ်တၢ်ကစီၣ်ဒီးတဲဝဲ Florida လၢ alligator Alcatraz လီၤဆီဆီ ဒီး Alcatraz လၢအကဲဝဲဒၣ်လၢပီၣ်လဲၣ်ပူၤ ထီၣ်လီၢ်လံၤအိၣ်ဖျဲၣ်ယၤနီၤ အဝဲ Donald Trump က့ၤမၤသီထီၣ်က့ၤစ့ၢ်ကီး ဒီးတကးဒံးဘၣ်န့ၣ် တဲဝဲဒၣ်လၢ အအိၣ်ဒံးတဘျုးတီၤဒံးလၢ Trump ကမၤ ကမၤဂ့ၤထီၣ်က့ၤ ကမၤသီထီၣ်က့ၤဝဲဒၣ်ထီၣ်လီၢ်လံၤသ့ၣ်တဖၣ် ဒီးတၢ်လီၢ်လၢအဂုၤအဂၤသ့ၣ်တဖၣ်လၢကပာ်ဝဲဒၣ်ပှၤ deport ပှၤကညီသ့ၣ်တဖၣ်န့ၣ် ဒုးဃာ်ပာ်စၢၤအီၤလၢတချုးတၢ်က့ၤဆှၢအီၤဒံးဘၣ်မ့ၢ်ဧါ ပှၤမၤတၢ်ကမၣ်အၢသီသ့ၣ်တဖၣ်န့ၣ် တမ့ၢ်ဝဲဒၣ်ထဲတၢ်တတီၤခံတီၤအံၤ အကတၢၢ်တဝီတခါအံၤလၢပတဲဝဲဒၣ် alligator Alcatraz ဘၣ် အဝဲအိၣ်ဒံးစ့ၢ်ကီးဝဲဒၣ်ဒီး လၢအဂုၤအဂၤတဘျုးတီၤဒံးလၢအဝဲကဆိကမိၣ်ဝဲဒၣ်ဒီးကတဲာ်ကတီၤဃာ်ဝဲလၢကမၤထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး that will cost a lot of money မ့ၢ်နီၤ ကလၢအါထီၣ်ဝဲဒၣ်စ့န့ၣ်လီၤ. ဖဲမ့ၢ်ကအၢန့ၣ် 450 million လံနီၤ အကကွဲၢ် 450 လံ ဒီးကဟဲဒီးတၢ်သီဒံးကလၢာ်ဒံး မ့ၢ်ဧါ ဒီးစ့သ့ၣ်တဖၣ်န့ၣ် ဟဲဖဲလဲၣ် စ့သ့ၣ်တဖၣ်န့ၣ်ဒီး ဟဲဝဲဒၣ်ဒ်သိးလၢ နကွၢ်အံၤ ပှၤဟဲတီဝဲဒၣ် truck ပှၤဟဲတီ truck သ့ၣ်တဖၣ်န့ၣ် ဟဲဆီလီၤဝဲဒၣ် container ပှၤဒုးထီၣ်အခိၣ်လၢတၢ်လၢဘၣ်ဘျီဒီး ဒ်သိးလၢတၢ်ဟးလီၢ်သ့ၣ်တဖၣ်န့ၣ်ဟီဒီး အတမ့ၢ်တၢ်ဟးလီၢ်လၢ ကလဲၣ်သ့ၣ်ညါဘၣ် အမၤဝဲဒၣ်ဒ်သိးပတဲ temporary တၢ်တစိၢ်တလီၢ်ကန့ၣ်မ့ၢ်မ့ၢ်နီၤ. သနာ်က့ပှၤထီဒါလီၤနီၤ အဝဲဒၣ်ပှၤထီဒါဒီးအိၣ်စ့ၢ်ကီး တၢ်ကပိာ်တၢ်ကပၤကမျၢၢ်ဖိ လၢတထံၣ်ဃုာ်ဝဲဒၣ်ဘၣ်နီၤ အဝဲဒၣ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအဆှၢမဲာ်ကမဲာ် ဒီးတမ့ၢ်ဝဲဒၣ်ပှၤ treat ပှၤကညီလီၤအသးလၢပှၤကညီဘၣ်နီၤ ပှၤ treat ပှၤကညီလီၤဂာ် နာ်န့ၢ်ဒံးဝဲဒၣ်လၢဆၣ်ဖိကီၢ်ဖိဒံး ဒီးကမၣ်ဒီးအီၣ်တၢ်ညၣ်မ့ၢ်နီၤ အီၣ်တၢ်ညၣ်ဒီးအီၣ်လၢဆၣ်ဖိကီၢ်ဖိအီၣ်ဆီအမနုၤအမတၤလၢပတဲတမံၤမ့ၢ်နီၤ လၢခါဒ်ဒီးဒ်သိးလၢန့ၣ် ပှၤလဲၤဘူၣ်ဝဲဒၣ်ပှၤကညီဆၣ်အဃိဒီးပှၤကဝ့ၤဖးဝဲဒၣ် အမျိုးမျိုးလီၤ သုဝဲသုဆိကမိၣ်ကလဲၣ်ဒ်တသ့ၣ်ညါဘၣ်မ့ၢ်နီၤ ဘၣ်ဆၣ်န့ၣ်တၢ်တခါဒီးပတထံၣ်ဘူးနီတဘျီစ့ၢ်ကီးဘၣ်ဒီး လၢတဂၤကိးဝဲဒၣ် communist နီၣ် cage မ့ၢ်နီၤ ဒီးမ့ၢ်တၢ်တခါအံၤအပိၢ်စၢ်န့ၣ် တလီၤဂာ်ဒ်သိးလၢ ပတဲလၢ inhuman မ့ၢ်နီၤ inhuman န့ၣ် လီၤဂာ်လၢပှၤကညီ တၢ်တဘၣ် တၢ်တ treat အီၤဒ်သိးလၢပှၤကညီအသိးဘၣ်န့ၣ်လီၤ. ဒီးတကးဒံးဘၣ်န့ၣ်မ့ၢ်နီၤ သမူသကိးနီၤ စ့သ့ၣ်တဖၣ်န့ၣ် ဟဲဝဲဒၣ်န့ၣ်လၢ immigration စ့လၢ One Big Beautiful Bill လၢအတီထီၣ်ဝဲဒၣ်နီၤ အ billion အ billion လိၣ်ဘၣ်စ့န့ၣ် တၢ်ကလဲၤသူအီၤလၢအပိၢ်စၢ်အကျိၤအကျဲစ့ ကဟဲဒံးဝဲဒၣ်ဒီဒူၣ်န့ၣ်လီၤ. အဃိသတးန့ၣ် သမူသကိးလၢအမဲရကၤသ့ သုဆိကမိၣ်ကလဲၣ်နီၤ လၢခါဒ်ဒီး သုကစၢ်က့ၤဆိကမိၣ်က့ၤအီၤန့ၣ်လီၤ. ဒီးမ့ၢ်တဲလၢတၢ် deport ပှၤညီတမ့ၢ် ကဘၣ်မၤ ထံကီၢ်ကိးဘ့ၣ်ဒဲးန့ၣ် ဂဲၤလိာ်ဝဲလၢဘၣ်ဃးလၢတၢ်ဆှၢက့ၤပှၤကညီဟဲဝဲနုာ်တပိၤသဲစး သနာ်က့လၢအပတီၢ်တုၤဝဲဒၣ်လၢတၢ်မၤပျံၤမၤဖုး တၢ်ပတီၢ်တုၤဝဲဒၣ်လံာ်စ့ၢ်ကီးဒီး ပတထံၣ်ကြီကြီဘၣ် ပတထံၣ်ဘၣ်အါအါဘၣ် သနာ်က့ဒီး ပထံၣ်ဘၣ်ဝဲဒၣ်ဖဲ Donald Trump မၤပျးပှၤအံၤန့ၣ်လီၤ. ဒီးမ့ၢ်တၢ်လၢ အလီၤဆိကမိၣ်အံၤမ့ၢ်နီၤ စိၤဆၢကတီၢ်ခဲကဲဒီး တမ့ၢ်ဒ်သိးလၢညါစိၤဘၣ် လၢညါစိၤန့ၣ်ဟီဒုဒီး တၢ်ဆူၣ်မဲာ်ကဲၤမဲာ် တၢ်မၤသံမၤတရီပာ်လီၤသးဒ်န့ၣ် မ့ၢ်တၢ်နီၢ်မၢလီၤ. ဘၣ်ဆၣ်န့ၣ်လၢပအိၣ် generation ပအိၣ်ဝဲဒၣ် စိၤဆၢကတီၢ်ခဲကဲတၢ်စ့ဟီဒုန့ၣ် အတဘၣ်အိၣ်လၢၤဘၣ် ဘၣ်ဆၣ်သနာ်က့ဒီး ပကတဲလဲၣ် တအိၣ်လၢၤဘၣ်နာ်က့ဒီး ဟဲက့ၤပၢၢ်ထီၣ်ကဒါဝဲဒၣ်ကယီကယီ ပကထံၣ်ဘၣ်ဝဲဒၣ်ဆူမဲာ်ညါအါထီၣ်လီၤနီၤ ဘၣ်မနုၤလဲၣ် ပှၤအၢပှၤသီတဲဝဲဒၣ်မ့ၢ်နီၤ ကဲ စ့တခါန့ၣ်ဟီဒုန့ၣ် ပၣ်ဃုာ်ဝဲဒၣ်လၢ စ့လၢအတီၣ်ထီၣ်ဃာ်ဝဲဒၣ်အကျါတခါ ပကလဲၤဝဲဒၣ်ဆူမဲာ်ညါတခါနီၤ သမူသကိးသ့ၣ် ယကဒုးနဲၣ်ဝဲဒၣ် ယသးကတဲဝဲဒၣ် USAID တစဲးဖိဝဲ ယကတဲဝဲဒၣ် USAID တစဲးဖိနီၤ သမူသကိးနီၤ အဝဲ ဘၣ်မနုၤဃိလဲၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ခီဖျိသးလၢပတဲန့ၢ်လိာ်သးမုာ်ကအု တၢ်မၤစၢၤဘၣ်ဃးလၢအကိးဝဲဒၣ် SNAP သ့ၣ်တဖၣ်န့ၣ်လၢအကီၢ်ပူၤမ့ၢ်ဂ့ၤနီၤ တၢ်မၤစၢၤလၢ တၢ်မၤစၢၤသ့ၣ်တဖၣ်လၢ SNAP လၢအကီၢ်ပူၤမ့ၢ်ဂ့ၤ ဒီးလၢတၢ်ချၢမ့ၢ်ဂ့ၤန့ၣ်နီၤ တၢ်မၤစၢၤဘၣ်ဃးလၢပှၤလီၤဒ့လီၤတီၤ ပှၤမၤတသ့အီၣ်တသ့လၢအကစၢ်ကီၢ်ပူၤမ့ၢ်ဂ့ၤ တမ့ၢ်ထဲအကစၢ်ကီၢ်ပူၤဘၣ် တမ့ၢ်ထဲအမဲရကၤကီၢ်ပူၤဘၣ် ဒီးတုၤလၢတၢ်အချၢဒၣ်လဲာ်နာ်က့န့ၣ် လီၤစှၤဝဲဒၣ်လီၤ ခီဖျိသးလၢစ့တၢ်မၤစၢၤသ့ၣ်တဖၣ်န့ၣ် ဒီၣ်တဲာ်သးလံအဃိသတးန့ၣ်ဒီး တၢ်မၤစၢၤလဲၤဆူတၢ်ချၢနာ်က့န့ၣ် ဒီၣ်တဲာ်စ့ၢ်ကီးအသးန့ၣ်လီၤ. ဒီးဖဲဖဲအံၤ ပကတဲဝဲဒၣ် USAID တစဲးဖိနီၤ USAID န့ၣ် RIP လံ rest in peace လီၤ rest in peace rest in danger တသ့ၣ်ညါလၢၤဘၣ်မ့ၢ်နီၤ ဒီးအဝဲဖဲဖဲအံၤ ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် ယကမၤဒိၣ်ထီၣ်တစဲးဘျီ ပကကွၢ်သကိးနီၤ ပက way back to the USAID အဂ့ၢ်တစဲးဖိနီၤ USAID န့ၣ်နာ်က့န့ၣ် တၢ်စးထီၣ် idea သ့ၣ်တဖၣ်န့ၣ် ဟဲဝဲဒၣ်လၢ Elon Musk အခီၣ်ထံးလီၤနီၤ Elon Musk ထံၣ်ဝဲဒၣ်လၢ USAID န့ၣ် ကဲကဲနီၤ အဝဲဒၣ်တၢ်ကရၢကရိကျိၣ်စ့တနီၤနီၤန့ၣ် လဲၤတုၤဝဲဒၣ်ဆူမ့ၢ် Palestine လၢ Hamas မနုၤအမတၤနီၤ စံးတၢ်န့ၣ်ဒီးလၢအဝဲတၢ်တဒိးဝဲဒၣ်အဆၢတလီၤမူးနီၢ်နီၢ်ဒီး တၢ်တပှဲၤအီၤလီၤတံၢ်လီၤဆဲးဘၣ် Let's say နီၤ ပတဲဝဲဒၣ်တၢ်တဂ့ၤစုနၢဒီၣ်စုနၢ တဂ့ၤခီၣ်နၢဒီၣ်ခီၣ်နၢကဲန့ၣ်ဒီး ကလဲၤသးလၢတမျိုးဒံး အခါဒုး ဂ့ၤစုနၢအမ့ၢ်ဂ့ၤခီၣ်နၢအမ့ၢ်တဂ့ၤဘၣ်ဖဲလဲၣ်ဘိလၢဒီတထံၣ်န့ၣ် ဒီဒီကပၤလီၤထီၣ်တဲာ်ဝဲဒၣ် ယဲၢ်ဘိလၢအဘိတဆံလၢာ်လီၤဒုန့ၣ် ခဲခဲတၢ်မနုၤပိာ်ထွဲထီၣ်အခံလဲၣ် ဖဲန့ၣ် ပကကွၢ်ဝဲဒၣ် information ဖဲတစဲးဖိ သနာ်က့တချုးလၢပကကွၢ်တဖၣ်န့ၣ် ပကဒုးသ့ၣ်နီၣ်လိာ်သးဘၣ်ဃးလၢ USAID အတၢ်အိၣ်ထီၣ်ဝဲဒၣ်အဂ့ၢ်န့ၣ်လီၤ. JFK John F Kennedy ကီၢ်ခိၣ်လၢညါကီၢ်ခိၣ်53 ဂၤတဂၤန့ၣ်လီၤ. ကီၢ်ခိၣ်တဂၤအံၤဘၣ်တၢ်အဲၣ်အီၤစ့ၢ်ကီးဒိၣ်မးနီၤ အဝဲန့ၣ်မ့ၢ်ဝဲဒၣ်ကီၢ်ခိၣ်လၢအညါဘီၣ်ကတၢၢ်တဂၤလၢ အခီၣ်ရ့သးလၢအမဲရကၤကီၢ်ခိၣ်ဒီး အဝဲဟီကဲဝဲဒၣ် Democrat မ့ၢ်နီၤ နမ့ၢ်ကွၢ်ဝဲဒၣ်ဖဲဖဲအံၤန့ၣ် တၢ်လၢ USAID န့ၣ် တၢ်ဒုးအိၣ်ထီၣ်လၢ1961 နကထံၣ်ဝဲဒၣ်ဖဲအံၤ ဒီးအဝဲသံဝဲဒၣ်ဖဲ2025 တနံၣ်ညါအံၤလၢ Trump အစုပူၤန့ၣ်လီၤ. ဘၣ်မနုၤဃိလဲၣ် တၢ်ဖံးတၢ်မၤသ့ၣ်တဖၣ်ဒီး လၢာ်က့နီၤ မ့မ့ၢ်လၢ business mind ဟီဒ်န့ၣ် တၢ်လၢာ်က့န့ၣ်တလီၢ်ကီၢ်ဘၣ် လီၢ်ကီၢ်လၢက့ဒၢကဖိလီၤ. သနာ်က့မ့မ့ၢ်လၢပှၤဂဲၤထံရူၢ်ကီၢ်သဲးဒီး ပှၤကွၢ်တၢ်လၢဟီၣ်ခိၣ်ချၢဒီတဖျၢၣ်ဘၣ်ဃးလၢ international development မ့ၢ်နီၤ ခီဒ်န့ၣ် ပကွၢ်ဒၣ် diplomacy နီၤ အဝဲဒၣ် development သ့ၣ်တဖၣ်န့ၣ်န့ၣ် ထံၣ်ဝဲဒၣ်လၢတၢ်ပြၢဝဲဒၣ် ဒီး communist ထံကီၢ် တၢ် bring ဝဲဒၣ်ပှၤခူပှၤကညီလၢအနုာ်နံၤ soft power လၢတၢ်ကပိာ်ဝဲဒၣ်အမဲရကၤခံန့ၣ်လီၤ. တၢ်လၢပသ့ၣ်ညါဝဲန့ၣ် democracy ဒီး communist န့ၣ် မ့ၢ်ဝဲဒၣ်ဒုၣ်ဒါလီၤ. သနာ်က့ ဟီၣ်ခိၣ်ချၢမုၢ်မဆါတနံၤညါ ပထံၣ်ဝဲဒၣ် super power ထံကီၢ် လၢအဒိၣ်အိၣ်ဝဲဒၣ်ခံကပၤလၢတကပၤန့ၣ် democracy မုၢ်နုာ် Europe တကပၤဟီဒ်န့ၣ် လၢမုၢ်ထီၣ်တရူးဒီး အဝဲဒၣ်လၢ Russia လၢပကိးဝဲဒၣ် communist မ့ၢ်နီၤ ခံကပၤအံၤ ပြၢလီၤအသး ဘၣ်မနုၤဃိလဲၣ် မတၤတဂၤ ထံကီၢ်လၢအပၢတၢ်တသ့ဘၣ်ပိာ်ပှၤခံတရၢန့ၣ် ဟီဒ်ဒီး ကွၢ်စူၣ်ဝဲလီၤ မ့ၢ်ယကပိာ်ဖဲလဲၣ်ဖု ယကပိာ်ဖဲလဲၣ်ဖုန့ၣ် ကွၢ်ဝဲဒၣ်လၢ benefit အဖီခိၣ်န့ၣ်လီၤ. ဒီးဖဲဖဲအံၤန့ၣ် ပက့ၤကွၢ်ကွံာ်လၢ John F Kennedy ဒုးအိၣ်ထီၣ်ဝဲဒၣ် USAID လၢ1961 ဒီးလၢဟီၣ်ခိၣ်တၢ်ဒုးခံဘျီဝဲလီၢ်ခံန့ၣ်နီၤ အမဲရကၤပၢဝဲဒၣ်ဟီၣ်ခိၣ် အဃိသတးန့ၣ် ကဘၣ်ကိးဝဲဒၣ် အသမူသကိးအ partner အပုၢ်အဝဲၢ်န့ၣ် ဖဲန့ၣ်အဝဲသ့ၣ်တဲသကိးဒီးဒုးအိၣ်ထီၣ်ဝဲဒၣ် USID လၢအကိးဝဲဒၣ် United States Agency of International Development was an independent agency မ့ၢ်နီၤ, လၢအမဲရကၤဒုးအိၣ်ထီၣ်ဝဲဒၣ်ဒီး ပမ့ၢ်တဲလၢ international development န့ၣ် ကွၢ်ကဒါက့ၤလၢခိၣ်ကျၢၢ်ဒီဖဲ internationally တၢ်ဂုၤထီၣ်ပသီထံကီၢ်လၢအဝံထီၣ်သးတသ့ဘၣ် ထံကီၢ်လၢအဖှီၣ်သ့ၣ်တဖၣ်န့ၣ် ကဘၣ်မၤစၢၤဝဲ ကဘၣ်ယူၤဃီၤအစုတၢ်မၤစၢၤ ဒီးမ့ၢ်ဝဲဒၣ်သူဝဲဒၣ် soft power န့ၣ်လီၤ. ယတဲလၢညါတဘျီဘျီလံ သနာ်က့လီၤဘၣ်န့ၢ်အဒ့တီၤအဃိဒီး ပက့ၤဒုးသ့ၣ်နီၣ်လီၤက့ၤသးနီၤ ဘၣ်သ့ၣ်သ့ၣ်လၢပှၤလၢဟဲတၢ်လီၢ်ခံသ့ၣ်တဖၣ်န့ၣ် တကနၣ်ဘၣ်ဝဲဒံးဘၣ်မ့ၢ်နီၤ. ဘၣ်မနုၤအဃိလဲၣ် တမ့ၢ်လၢပှၤကညီကိးဂၤဒဲးန့ၣ် ကကနၣ်ဘၣ်ယတၢ်ကစီၣ်ကိးဘိဒဲးတမ့ၢ်ဘၣ်. အိၣ်ဝဲဒၣ်ဒီး return viewer, new viewer မ့မ့ၢ်လၢ new viewer သ့ၣ်တဖၣ်န့ၣ်အဂီၢ်ဒ်န့ၣ် မ့ၢ်ကနၣ်ဝဲခဲဒီးကသ့ၣ်ညါဘၣ်ဝဲဒၣ်တစဲးဖိစ့ၢ်ကီးန့ၣ်လီၤ. အဃိန့ၣ် အသံဝဲဒၣ်ဖဲ2025 န့ၣ်လီၤ. လီၤသးအုးဒိၣ်မး ဒီးတၢ်မၤအံၤမ့ၢ်တဲလၢတဂ့ၤဘၣ် တဂ့ၤဘၣ်ဒီးတမ့ၢ်စ့ၢ်ကီးဘၣ်. မ့ၢ်တဲလၢအဂ့ၤန့ၣ် အဂ့ၤလီၤ. သနာ်က့ဖဲလၢတၢ်ဖံးတၢ်မၤအတကွီၣ်လဲၢ်လၢဟီၣ်ခိၣ်ချၢဒီဖျၢၣ်န့ၣ်နီၤ တၢ်ဘၣ်သမံသမိးစ့ၢ်ကီးအီၤ အနီၢ်ကီၢ်န့ၣ် အနီၢ်ကီၢ်န့ၣ်မ့ၢ်နီၤ အနီၢ်ကီၢ်န့ၣ် ဘၣ်သမံသမိး စံးတၢ်န့ၣ် ပှၤလၢ ယလဲၤဟ့ၣ်အီၤက့လၢပှၤတဖုအံၤန့ၣ် သူက့မ့ၢ်တဘၣ်ဘၣ်န့ၣ် နဒီၣ်တဲာ်ပှၤတဖုန့ၣ်ဝံၤလီၤ. အတၢ်တမ့ၢ်ဘၣ် ဒီၣ်တဲာ်တဘျီဃီလၢခိၣ်သၢထံးလၢ USAID တဖျၢၣ်န့ၣ် တအိၣ်လၢၤဘၣ် ဘၣ်တၢ်ခူၣ်လီၤဘၣ်ဘၢကလီန့ၣ် အတလဲၤဝဲဒၣ်လၢပှၤဂ့ၤအိၣ်လၢၤဘၣ် ပှၤဂ့ၤဧါ ပှၤတဂ့ၤဧါ ခဲကဲန့ၣ် တန့ၢ်ဘၣ်တၢ်မၤစၢၤ နီတပူၤနီတပၤလၢၤဘၣ်. စံးတၢ်န့ၣ်ဒီး ပကတဲကလဲၣ် မၤညီလၢအဝဲဒၣ် မၤညီလၢ အညီမ့ၢ်နီၤ မၤညီလၢပတဲဒ်မးလၢ ညီညီဖိစါန့ၣ်ဒီး ခဲကဲဘၣ်ဒိဘၣ်ထံးပိာ်ထွဲထီၣ်အခံဒီဒူၣ်န့ၣ်လီၤ. ဒီးအဘူးကတၢၢ်ဖဲ2023 န့ၣ်နီၤ အမဲရကၤန့ၣ် တနံၣ်တနံၣ်န့ၣ် ရၢဝဲဒၣ်စ့ကျိၣ်စ့တၢ်မၤစၢၤလၢ လီၤဆီဒၣ် USAID မ့ၢ်နီၤ အစှၤကတၢၢ် အဘူးကတၢၢ်ဖဲ2023 န့ၣ်နီၤ manage ဝဲဒၣ် fund န့ၣ် အိၣ်ဝဲဒၣ်လၢအကဘီ 40 ညါ စ့သ့ၣ်တဖၣ်ဟဲဖဲလဲၣ် စ့သ့ၣ်တဖၣ်န့ၣ် ဟဲမကအုလၢ အဝဲဘၣ်ဃးဝဲဒၣ်လၢ ကိးဝဲဒၣ် SNAP န့ၣ်လီၤနီၤ. တၢ်မၤစၢၤသ့ၣ်တဖၣ်လၢကီၢ်ပူၤ တၢ်မၤစၢၤသ့ၣ်ကီၢ်ချၢ ဒီးစ့သ့ၣ်တဖၣ်န့ၣ် ဖဲလဲၣ်ဟဲလၢကမျၢၢ်ဖိတၢ်ခိတၢ်သွဲ သနာ်က့တၢ်သူအဝဲၤကျိၤဝဲၤဒ့လၢအလီၤဆီလိာ်သးသ့ၣ်တဖၣ်အံၤလၢ မၤစၢၤလၢကီၢ်ပူၤ မၤစၢၤလၢကီၢ်ချၢလၢအဝဲဒၣ် internationally မ့ၢ်ဧါ. အဃိသတးန့ၣ်ဒီးအဝဲ စ့ဖးညါမ့ၢ်ဧါ. အဃိန့ၣ်လၢ Trump အစိၤန့ၣ် တၢ်ဝဲကဘၣ်သံလီၤ တၢ်ဝဲတဘၣ်အိၣ်လၢၤဘၣ်. ဘၣ်မနုၤအဃိလဲၣ်နီၤ ခီဖျိသးလၢပကတဲလဲၣ် ခိၣ်နၢ်တဂၤဂၤပၢတၢ်တၢ်ဆိကမိၣ်တဒ်သိးမ့ၢ်ဧါ. သနာ်က့လၢ အဝဲဒၣ် JFK နီၤ John F Kennedy ပၢတၢ်ကၠိ ဒီးဒုးအိၣ်ထီၣ်1961 ဒီးတၢ်ကိးမူကိးဂဲၤလၢ Republican မ့ၢ်ဂ့ၤ Democrat မ့ၢ်ဂ့ၤ ဆ့တဖုထီၣ်တဖု လွံၢ်နံၣ်ဆီတလဲသးထဲလဲၣ်ထဲလဲၣ်နာ်က့န့ၣ်နီၤ မတဂၤမးတမၤဟးဂီၤဘၣ်. ပှၤထံၣ်ဝဲဒၣ်လၢကြၢးအိၣ်လီၤဂ့ၤလီၤ Democrat မ့ၢ်ဂ့ၤ Republican လၢအဂၤ မ့ၢ်နီၤ တမ့ၢ်လၢအဝဲဒၣ်ကီၢ်ခိၣ် Donald Trump ဘၣ်မ့ၢ်ဂ့ၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢ မ့ၢ်တၢ်လၢအဂ့ၤ မ့ၢ်တၢ်လၢအမဲရကၤကဘၣ် stay strong လၢ soft power လီၤ. ဒီးမတဂၤမးတမၤသံဘၣ် ဘၣ်ဆၣ်န့ၣ်တုၤလၢ Trump အစုပူၤဒီး မၤသံမၤဟးဂီၤဝဲဒၣ်န့ၣ်လီၤ. တၢ်ဘျုးတၢ်ဖှိၣ်တအိၣ်နီတမံၤဘၣ်န့ၣ်လီၤ. အဃိသတးန့ၣ်ဒီး ဒီးဒ်သိးလၢ ထံကီၢ်လၢအဆံးအဂံၢ်စၢ်သ့ၣ်တဖၣ်န့ၣ်ဒီး နကသးဟ့ၣ်အမဲရကၤဒီး အမဲရကၤတခဲ ဘၣ်မနုၤအဃိလဲၣ် တၢ်တမ့ၢ်အမဲရကၤလိၣ်ဘၣ်နၤ နလိၣ်ဘၣ်အမဲရကၤမ့ၢ်ဧါ. အဃိဒီး ပတတဲလၢတၢ်သးဟ့တၢ်သးထီၣ်တၢ်ပာ်ဒ့ၣ်ပာ်ကမၣ်ဘၣ် ဒီးပိာ်ထွဲထီၣ်ခံလၢတၢ်နာ်တၢ်ကျံၤဒီးတၢ်သံတၢ်ပှၢ်တၢ်သၣ်ဝံၤလီၤဒိလၢ ပှၤလၢအနာ်သ့ၣ်တဖၣ်အဂီၢ်န့ၣ်လီၤ. That's why ပှၤသံကွၢ်ဝဲဒၣ်တနီၤနီၤလၢ one big beautiful bill န့ၣ် beautiful bill နီၤ beautiful bill, is it beautiful? Beautiful bill လၢအဃံလၤတဘ့ၣ်မ့ၢ်အဃံလၤ ခဲခဲအံၤ ပှၤလၢအကကွဲၢ်ကဘၣ်သံ ပှၤလၢအကကွဲၢ်ကဘၣ်ဆါ ပှၤလၢအကကွဲၢ်ကဘၣ်လီၤဒိ is it beautiful မ့ၢ်ဧါ. အဃိဒီး ပတတဲလၢ detail ဝဲၤကျိၤဝဲၤဒ့ကဆူးကတ့လၢၤဘၣ်. ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ one big beautiful bill တခါအံၤ က့လၢတၢ်ဒီၣ်တဲာ်အီၤ က့လၢတၢ်ကမၤအါထီၣ်အီၤ က့လၢကမၤထီၣ်ကမၣ်အၢမနုၤမတၤသ့ၣ်တဖၣ်န့ၣ်ဒ်န့ၣ် is that beautiful သုဆိကမိၣ်လၢအဝဲအဃံလၤကစီဒီဧါ. သ့ၣ်ညါဘၣ်မ့ၢ်နီၤ တၢ်သံကွၢ်အိၣ်ထီၣ်ဝဲဒၣ်ကဲန့ၣ် အဃိန့ၣ်ဒီးအဝဲအံၤလၢ လွဲၢ်လံ ဘၣ်တဲလၢတၢ်ခိၣ်လီၤဘၣ်ဘၢအဝံၤလံ တန့ၢ်လၢၤဘၣ် တကဲလၢၤဘၣ် ဒီးတၢ်သမံသမိးဝဲဒၣ်ဘၣ်ကြၢးဟ့ၣ်ကြၢးဘၣ်. အဃိန့ၣ်ဒီးပိာ်ထွဲထီၣ်ခံဖဲအံၤ sorry သုမ့ၢ်ကွၢ်ဝဲဒၣ်ဖဲတၢ်ဖီခိၣ်ဖဲဖဲအံၤန့ၣ်နီၤ နကထံၣ်ဝဲဒၣ်လီၤ အံၤ President John F Kennedy န့ၣ် ဒုးအိၣ်ထီၣ်ဝဲဒၣ် create ဝဲဒၣ် US Agency of International ပကိးလၢ USAID ခါန့ၣ်နီၤ USAID တခါအံၤလၢ 1961 order to help a country achieve them sustaining economic growth နီၤ ဒ်သိးလၢပတဲန့ၣ်လီၤ ဒ်သိးပတဲညီနုၢ်လီၤသးအသိးန့ၣ်လီၤ ဒ်သိးလၢ ကဝံဆၢထၢၣ်ဝဲဒၣ်ကမၤစၢၤဘၣ်ဝဲဒၣ်ထံကီၢ်လၢ အဂဲၤဆၢထၢၣ်တန့ၢ်ဘၣ် ထံကီၢ်လၢအဖှီၣ်လၢ economy အမနုၤသ့ၣ်တဖၣ်န့ၣ် က support ဝဲ ကခူထီၣ်ဝဲ ကမၤစၢၤဝဲဒၣ်အဂီၢ်သ့ၣ်တဖၣ်လၢ မုၢ်တနံၤကဆၢထၢၣ်ဘၣ်လၢကစၢ်ခီၣ်ဒ့ဂ့ၢ်အဂီၢ် ကန့ၢ်အဂီၢ်မ့ၢ်နီၤ ဒီးတၢ်အံၤန့ၣ်မ့ၢ်ဒ်သိးလၢ increase ဝဲဒၣ် US influence နီၤ တၢ်မၤအါထီၣ်ဂီၢ်ထီၣ်ဝဲဒၣ် US အ counter ဒီး spread ဝဲဒၣ် communist with soft power ထီဒါဝဲဒၣ် တၢ်ပြၢလီၤသးဒီး communist နီၤ သူဝဲဒၣ် soft power တခါအံၤ လၢပကိးဒၣ် USAID တခါအံၤ လၢ ဒ်သိးလၢ communist န့ၣ် သုတ spread အသးတဂ့ၤ ဘၣ်မနုၤဃိလဲၣ် communist မၤတပ့ၢ်ဘၣ် မူတကိးဒ်သိးပတဲမ့ၢ်နီၤ အဃိဒီးဟီၣ်ခိၣ်တၢ်ဒုးခံဘျီတဘျီဝံၤအလီၢ်ခံဒီး တၢ်ဒုးအိၣ်ထီၣ်ဝဲဒၣ်တၢ်ဆီတလဲ လၢအမ့ၢ်ဝဲဒၣ် ပကတဲလဲၣ် အမဲရကၤမ့ၢ်ဝဲဒၣ်ကီၢ်တဘ့ၣ်လၢနီၣ်ဂံၢ်တၢလၢအပၢဝဲဒၣ်ဟီၣ်ခိၣ်ကွၢ်ထွဲဝဲဒၣ်ဟီၣ်ခိၣ်ချၢဒီတဖျၢၣ် အဃိသတးန့ၣ် အဝဲ ဒ်သိးလၢသုအဒုၣ်ဒါလၢအမ့ၢ်ဝဲဒၣ် communist န့ၣ် သုတ spread အသးဒီး communist အဂံၢ်တဘၣ်ဆူၣ်န့ၢ်အီၤတဂ့ၤမ့ၢ်နီၤ အဃိန့ၣ် ပမ့ၢ်တဲန့ၣ် တၢ်ပြၢဝဲဒၣ်လၢဟီၣ်ခိၣ်ချၢန့ၣ် ကအိၣ်ဝဲဒၣ် soft power ဒီး hard power လီၤ. ပမ့ၢ်တဲလၢ soft power ဒီး ဒ်သိးလၢပတဲခဲအံၤမ့ၢ်ဧါ ဘၣ်ဃးဝဲလၢ diplomacy အမ့ၢ် economic growth အမ့ၢ် development သ့ၣ်တဖၣ်န့ၣ်မ့ၢ်ဧါ တၢ်ဂ့ၢ်ထီၣ်ပသီထီၣ်အအၢသ့ၣ်တဖၣ်န့ၣ်န့ၣ် ပမ့ၢ်တဲလၢ hard power ဒီး ကွၢ်လၢသုးသံၣ်နီၣ်ဂံၢ်တၢ်စုတၢ်ဝဲၤအမနုၤမတၤန့ၣ် အဃိန့ၣ် ကိးကပၤဒဲးလၢ hard power ဂ့ၤ soft power ဂ့ၤ ခဲခဲန့ၣ် မ့ၢ်တဲလိၤလိၤန့ၣ် အမဲရကၤ lose ဝဲဒၣ် soft power လံ အ hard power ဒီးအဂံၢ်ဆူၣ်ယၤတဲဝဲဒၣ် မ့ၢ်ဧါ hard power ဂံၢ်ဆူၣ် ဂံၢ်ဆူၣ်ဒီးမၤစၢၤလဲၤလူဒီးတမူတကိးလၢအမၤတၢ်ဒုးမ့ၢ်အကစၢ်န့ၣ် ကတ့ထီၣ်လၢအသီဒီဒူၣ်ဒီထၢ အမဲရကၤသုးနီၣ်ဂံၢ်တၢ အမဲရကၤသုးတၢ်ဂံၢ်တၢ်ဘါဂံၢ်ဆူၣ်ဘါဆူၣ်မ့ၢ်ဧါ သနာ်က့တရူးကဒုးအီၤတဲဝဲဒၣ်တ ready ဒံးစ့ၢ်ကီးဘၣ် ဒီးဒ်လဲၣ်ဂ့ၤဒ်လဲၣ်ဂ့ၤ မ့မ့ၢ်လၢ soft power ဒ်လဲၣ် it's kind of lose ဝဲဒၣ် one way လံနီၤ soft power တကပၤန့ၣ် lose ဝဲဒၣ်ဖးဒိၣ်လံလၢ တၢ်နံၣ်ပှဲၤအံၤလၢတၢ်ဒုးအိၣ်ထီၣ်ဝဲဒၣ်ဒီးမူဝဲဂဲၤဝဲ ပှၤအီခိၣ်ထံ ပှၤကူဘီဘံက့ ပှၤကနၣ် country song သ့ၣ်တဖၣ်န့ၣ် လီၤစှၤထီၣ်ဝဲဒၣ်လံန့ၣ်လီၤ. ယဲန့ၣ် ပှၤကသးဝံၣ်ဝဲဒၣ် Chinese song ပှၤကသးဝံၣ်ဒီး တရူးတၢ်သးဝံၣ်ခဲကဲ ပှၤကမၤလိတရူးကျိာ်လဲၤလိၤလီၤ လၢ နကွၢ်ဘူးကတၢၢ်ကၠီၣ်တဲၣ်သ့ၣ်မတၤသ့ၣ် ကီၢ်ပယီၤထံကီၢ်လၢတပၤန့ၣ် ပှၤဖိဒံဖိသၣ်တဲတရူးလံ လၢညါ မ့ၢ်ဘၣ်တတဲတရူးဘၣ်နီၤ ပှၤဂုာ်ကျဲးစၢးတဲကီၤလၤဝါလိၤ ခဲကဲကီၤလၤဝါပှၤတဲနာ်က့ အါထီၣ်ပတဲတရူးကျိာ်တခါအံၤ အိၣ်လၢတရူးကီၤလၤဝါပြၢလိာ်သးခဲမ့ၢ်ဧါ အဝဲန့ၣ်လၢအဝဲတခါလၢ fail နီၤ ပမ့ၢ်တဲတကပၤဒီး fail ပမ့ၢ်ကွၢ်လၢကျိၣ်စ့ဒီး အဘၣ်စူၤစ့မ့ၢ်ဧါ လီၢ်ကီၢ်စ့ဒၢကဖိ အဃိန့ၣ်ဒီးစ့ဒၢကဖိဒၣ်ဝဲ သနာ်က့လၢ soft power တခီပၤန့ၣ်ဒုဒီး စးထီၣ် lose ဝဲဒၣ်လံန့ၣ်လီၤ. ဒီးပိာ်ထွဲထီၣ်ခံလၢ သုးခိးဝဲဒၣ်ဖဲအံၤစဲးဖိ တၢ်ခါအံၤယမ့ၢ်မၤဒိၣ်ထီၣ်ဒီး ယကဘၣ်သုးတကဒါတကဒါနီၤ အဃိန့ၣ်ဒီး John F Kennedy နာ်ဝဲဒၣ်လၢ soft power န့ၣ် ကဘၣ် win ဝဲဒၣ် heart and mind မ့ၢ်နီၤ နကမၤနၢၤဝဲဒၣ်ပှၤကညီတၢ်ဆိကမိၣ် နကမၤဝဲဒၣ်ပှၤကညီအသး let's say နီၤ ယတပိာ်တရူးခံဘၣ် မၤပ့ၢ်ဘၣ် communist ယအဲၣ်ဒိး democracy လီၤ ယကပိာ်အမဲရကၤခံလီၤ မ့ၢ်ဧါ အဃိန့ၣ် အမဲရကၤန့ၣ် ပှၤပိာ်ခံဒီဒူၣ်ဒီဒူၣ် မ့ၢ်ဧါ ပှၤသမူသကိးအိၣ်ဒီဒူၣ် ဒီးလၢခီဖျိသးလၢပှၤပာ်ဂံၢ်ပာ်ဘါအီၤ ပှၤမၤန့ၢ်တၢ်မၤစၢၤလၢအအိၣ် ဒီးအဝဲမ့ၢ်နီၣ်ဂံၢ်တၢ မ့ၢ်ဧါ အဃိသတးန့ၣ်ဒီး အဝဲအံၤလၢ John F Kennedy ကတိၤသကိးဝဲဒၣ်လၢအဝဲဒုးအိၣ်ထီၣ်ဝဲဒၣ် USA ခီၣ်ထံးမ့ၢ်နီၤ သနာ်က့ဒီး create a good way နီၤ အဝဲဒၣ် toward the US န့ၣ် increase the number of free market democracy တၢ်ခဲလၢာ်ခဲဆ့လီၤနီၤ free market democracy မနုၤအမတၤ တၢ်ခဲလၢာ်ခဲဆ့လၢအဝဲသ့ၣ်တိာ်ပာ်ဝဲဒၣ်န့ၣ် နာ်ဝဲဒၣ်ဒ်န့ၣ်လၢ soft power န့ၣ် ကမၤတၢ်လၢ democracy ထံကီၢ်သ့ၣ်တဖၣ်န့ၣ် အဂီၢ်န့ၣ် ပှၤကပိာ်ခံဒီဒူၣ်ဒီး ပှၤတလဲၤဝဲဒၣ်လၢ communist ဘၣ် သနာ်က့န့ၣ် လၢမုၢ်ထီၣ် Asia မုၢ်ထီၣ်န့ၣ်နီၤ communist ထံကီၢ်ဒီဒူၣ်ဒီးတပိာ်အမဲရကၤခံန့ၣ် ကီၢ် Vietnam မ့ၢ်ဧါ Cambodia သ့ၣ်တဖၣ်န့ၣ်န့ၣ် ဒ်ကျိာ်လီၤ အဝဲသ့ၣ်တပိာ်စဲးဝဲဒၣ်ကီၢ်မုၢ်နုာ်အမဲရကၤဘၣ် သနာ်က့ယိၤအီၤဒ်န့ၣ် လ့တက့က့ လ့န့ၣ်တက့က့ ဒီးဖဲဖဲအံၤအီၤဒ်န့ၣ် ကဲ အကကွဲၢ်လွံၢ်ဆံ အကကွဲၢ်လွံၢ်ဆံမ့ၢ်ကအုလၢ2023လီၤနီၤ ဘၣ်ဆၣ်သနာ်က့ ပမ့ၢ်က့ၤကွၢ်ဒၣ်က့ၤဖဲဖဲက့န့ၣ် လၢအဝဲက့ၤကွၢ်ဝဲဒၣ်အဘူးကတၢၢ်ဖဲ2001 တုၤလၢ2021မ့ၢ်နီၤ အနံၣ်တဆံ နံၣ်ဆံဧါ တဆံခံဆံ အနံၣ်ခံဆံအတီၢ်ပူၤန့ၣ်နီၤ USAID လၢဘၣ်တၢ်မၤစၢၤလၢအမဲရကၤန့ၣ်နီၤ ဒီသဒၢဝဲဒၣ်ပှၤ ခူပှၤကညီ အါန့ၢ်ဒံးဝဲဒၣ်91ကကွဲၢ် လၢတၢ်သံတၢ်ပှၢ်န့ၣ်လီၤ. မၤစၢၤဘၣ်မ့ၢ်မ့ၢ်တၢ်န့ၣ် စံးဝဲဒၣ်ပှၤခူပှၤကညီအသးသမူန့ၣ် တစှၤန့ၢ်ဒံးဝဲဒၣ် အကကွဲၢ်ခံခွံဆံတၢလၢ globally ဟီၣ်ခိၣ်ဒီတဖျၢၣ်လၢ ထံကီၢ် ပဘ့ၣ်လဲၣ် ထံကီၢ်ဘ့ၣ် ထံကီၢ်ဘ့ၣ်60ဘျဲၣ်ကွဲးဝဲဒၣ်နီၤ လၢဘၣ်တၢ် ထံကီၢ်ဘ့ၣ်60ဘျဲၣ်လၢဘၣ်တၢ် ဘၣ်တၢ်ဒိးန့ၢ်ဘၣ်တၢ်မၤစၢၤလၢ USAID တခါအံၤ ဒီးအဝဲသ့ၣ်အိၣ်မူအိၣ်ဂဲၤဘၣ် အီၣ်ဘၣ်ကသံၣ် အီဘၣ်ဒံးတသံဒံးဘၣ်န့ၣ် တစှၤန့ၢ်ဒံးဝဲဒၣ်91ကကွဲၢ်ဘၣ်နီၤ ဒီးတဲဝဲဒၣ်လၢအကျါအံၤန့ၣ် အကကွဲၢ်30န့ၣ် မ့ၢ်ဝဲဒၣ်ဖိသၣ်လၢ အသးနံၣ်လၢယဲၢ်နံၣ်ဆူအဖီလာ်န့ၣ်လီၤ. ပမ့ၢ်ကွၢ်လၢပှၤမၤဂ့ၤတၢ်ဂ့ၤဧါ ဂ့ၤလီၤနီၤ. ပမ့ၢ်ကွၢ်ဒီးလၢက့ဒုး က့လၢာ်ခီလီလီလီၤ. ပမ့ၢ်ကွၢ်လၢ human ဟီဒုး ပသးမ့ၢ်အိၣ်လၢပဟၢဖၢပူၤဒုး အီၤဒီး ယမၤစၢၤဝဲဒၣ် မ့ၢ်ဝဲလဲၣ် ယမၤစၢၤဝဲဒၣ်က့ထဲထဲအံၤဒီး ယမၤစၢၤဘၣ်ဝဲဒၣ်ပှၤဖှီၣ်ဖိယာ်ဖိ ပှၤလၢအကသံ ပှၤလၢအကဆါသ့ၣ်တဖၣ်န့ၣ် ပှဲၤပှဲၤအံၤန့ၣ် မ့မ့ၢ်ပှၤလၢအသးအိၣ်လၢဟၢဖၢပူၤဒီး အသးကမုာ်ထွဲအခံလီၤ. မ့မ့ၢ်ပှၤကညီလၢဆိကမိၣ်ထဲက့လဲလဲ ယက့ ယသးဟ့ၣ်နၤမၤမတၤလီၤ မ့ၢ်ဧါ နကသံဒၣ်ဝဲ ယမ့ၢ်တသံဘၣ်ဘၣ်လီၤ. အဝဲန့ၣ်လၢပတဲတ့ၢ်မးလၢ human mind mindset ပှၤကညီ mindset တဂၤဂၤတဒ်သိးဘၣ်. သနာ်က့လၢတၢ်က့ၤကွၢ်ဒၣ်ဝဲဖီခိၣ်အံၤလၢ USAID လၢမၤစၢၤဘၣ် ပတတဲဝဲဒၣ်လၢပှၤလၢအလဲၤသူက့လၢတဘၣ်သ့ၣ်တဖၣ်န့ၣ်ဘၣ်အဂီၢ်ဘၣ်မ့ၢ်နီၤ ဒ်သိးပတဲန့ၣ် တၢ် globally ညါဘျီဒီး ပှၤသူက့လၢအကလဲၤလၢ မၤဘၣ်ထွဲသးဒီးထံရူၢ်ကီၢ်သဲး တၢ်ဒုးတၢ်ယၤလၢ Hamas Palestine ကအိၣ်တၢ်ဃီလီၤတံၢ်လံ တၢ်ကစီၣ်တဲဝဲဒၣ်ကဲန့ၣ်န့ၣ် မ့ၢ်နီၤ အန့ၣ်ခါန့ၣ်ဒ်သိးပတဲန့ၣ် အနီၢ်ကီၢ်န့ၣ် ဘၣ်ပှဲၤက့ၤအီၤ ပှၤတရၢန့ၣ် မ့ၢ်မၤကဲန့ၣ် ဟ့ၣ်အီၤတဂ့ၤမ့ၢ်ဧါ လၢတဒိၣ်လိၣ်ဘၣ်တၢ်မၤစၢၤဒီး မၤတဲာ်တဂ့ၤ တမ့ၢ်ဘၣ်ခါန့ၣ် မၤတဲာ်ထံၣ်န့ၣ် ခဲလၢာ်ခဲဆ့ ဒီးကသံယၤဒီး ပတုာ်လၢန့ၣ် မၤတၢ်အၢတဒိၣ်ဧါဒီး ပတုာ်ခဲလၢာ်ခဲဆ့လၢ uniform ပြၢအဃိသတးန့ၣ်ဒီး အဝဲအံၤန့ၣ် ဆူမဲာ်ညါန့ၣ် တဲဝဲဒၣ် အလၢနံၣ်20တီၢ်ပူၤန့ၣ် စံးဘၣ်ဝဲဒၣ်ပှၤသးသမူထဲထဲအံၤ ဒီးအမဲရကၤမၤစၢၤဘၣ်ဝဲဒၣ်ပှၤနီၣ်ဂံၢ်ထဲထဲအံၤန့ၣ် အမဲရကၤဖီၣ်အတဖီၣ်စ့ၢ်ကီးဘၣ်နီၤ သံယၤတသံစ့ၢ်ကီးဘၣ်နီၤ still number one လီၤ. အဃိသတးန့ၣ် this is why soft power လၢ John F Kennedy တံၤစးထီၣ်တံၤထီၣ်ဝဲဒၣ်1960 လဲၤဝဲဒၣ်အနံၣ်တကတီၢ်တုၤလၢ2025န့ၣ် အမဲရကၤမၤစၢၤဖဲလဲၣ်မၤစၢၤဘၣ်ဆၣ်သနာ်က့န့ၣ် အတသံတဆါမးဒီး တဖီၣ်ဝဲဒၣ်ဒံးဘၣ်မ့ၢ်နီၤ သနာ်က့ဒီးမ့ၢ်တၢ်ဂ့ၤတခါလၢအဝဲသ့ၣ်မၤစၢၤဘၣ်ဒီးပှၤဖီၣ်ဝံၤညါဖိသ့ၣ်တဖၣ်အံၤန့ၣ်လီၤ. အဃိသတးဒီးပှၤဖိသၣ်လၢအကကွဲၢ်35နံၣ်ဆူဖီလာ်န့ၣ်ဒီး ပူၤဖျဲးဝဲဒၣ်လၢ USA တၢ်မၤစၢၤအီၣ်ဘၣ်အီဘၣ်ဒီး ကူစါယါဘျါဘၣ်အသးလၢထံကီၢ်အဖှီၣ်သ့ၣ်တဖၣ်အကျါမ့ၢ်နီၤ ထံကီၢ်အဖှီၣ်သ့ၣ်အကျါန့ၣ် မ့ၢ်ကီးပတတဲလၢ Africa ဘၣ် လၢပထံဆၢကီၢ်ဆၢ ထံဆၢကီၢ်ဆၢလၢယိၤကီၢ်ကီၢ်ဆၢတဲမ့ၢ်ဂ့ၤနီၤ တဘျီတခီၣ်ဘၣ်ဆံးဘၣ်ဃ့ၢ်ဘျီဒဲကဝီၤ ဒဲကဝီၤပူၤတလိၣ်တဲလၢၤဘၣ် ခဲခဲန့ၣ် တလိၣ်တဲလၢကသံၣ်ကသီတၢ်ဆါဟံၣ်လၢၤဘၣ် အဝဲတၢ်အီၣ်မးန့ၣ်ပတုာ်လံ လၢအပူၤကွံာ်န့ၣ် ပတဲလၢ BBC အီၤန့ၣ် တၢ်မၤစၢၤန့ၣ် ကဟဲလၢ Europe ကဟဲလၢ Germany ကဟဲမတၤမ့ၢ်နီၤ လၢအဂုၤအဂၤ သနာ်က့န့ၣ် ဖဲလၢအမဲရကၤမ့ၢ်ဒီၣ်တဲာ်လၢလၢန့ၣ်ဒူၣ်န့ၣ် Europe န့ၣ်ဒၣ် တမ့ၢ်လၢအကပှဲၤတၢ်ပူၤဘၣ်နီၤ မၤဝဲတအိၣ်ထီၣ်ပဒ်သိးလၢအမဲရကၤမၤဘၣ် ဖဲလၢအမဲရကၤဒီၣ်တဲာ်တၢ်မၤစၢၤလၢလၢန့ၣ်ဒူၣ်နာ်က့န့ၣ် မၤစှၤလီၤလီၤ ဒီၣ်တဲာ်စ့ၢ်ကီးလီၤ ဘျီန့ၣ်ဘျးလၢကၠီလံခဲခဲနီၤ တၢ်အီၣ်လီၤစှၤလီၤစှၤလီၤစှၤပၠးလံခဲခဲန့ၣ် တလိၣ်တဲလၢလီၤစှၤဘၣ် အတန့ၢ်လၢၤဘၣ် ဝဲဒၣ်ပှၤကညီဖိဒုးပသ့ၣ်ညါအါတက့ၢ်လီၤမ့ၢ်နီၤ ဒဲကဝီၤနာ်က့န့ၣ် စးထီၣ်ကၠီညါလီၤဝဲဒၣ်လံလၢ ဆူမဲာ်ညါတၢ်အီၣ်တန့ၢ်လၢၤဘၣ်န့ၣ်လီၤ. အဝဲအံၤန့ၣ် ဟဲကဲထီၣ်အသးလၢမနုၤလီၤ ဒုးတုၤလၢ USA ပတုာ်လံဘျီန့ၣ် လၢ Euro ထံကီၢ်သ့ၣ်တဖၣ်လၢအမၤစၢၤစ့ၢ်ကီးနာ်က့န့ၣ် အဝဲသ့ၣ်နာ်က့န့ၣ် အသးတဆူၣ်လၢၤဘၣ်နီၤ မၤစှၤလီၤဒီး မၤဒီၣ်တဲာ်စ့ၢ်ကီးဝဲဒၣ်န့ၣ်လီၤ. အဝဲအံၤလၢအလဲၤအက့ၤနီၤ ဘၣ်ထွဲဘၣ်ဃးဝဲဒၣ်လၢ globally အဃိဒီတဖျၢၣ်န့ၣ်လီၤ. ဒီးမၤတကးဒံးဘၣ် တၢ်အိၣ်ဆူၣ်အိၣ်ချ့ ပမ့ၢ်တဲလၢ USA န့ၣ် ကလဲၤတၢ်အိၣ်ဆူၣ်အိၣ်ချ့ ကလဲၤတၢ်ကူၣ်ဘၣ်ကူၣ်သ့ ကလဲၤတၢ်အီၣ်တၢ်အီ ကလဲၤ nutrition ကလဲၤမိၢ်ဒီဖိဆံး ဒီးပှၤမၤကွၢ်ဘၣ်ဃးလၢ HIV AIDS တၢ်မနုၤမတၤ ဒီးလၢ Ebola တၢ်ဆါ malaria နီၤ မ့ၢ်ထံကီၢ်တနီၤနီၤအိၣ်ဒီးပစိၤစုၣ်န့ၣ် တၢ်ဆါလၢဘၣ်လီၤဆီဒၣ် Asia သ့ၣ်တဖၣ်မ့ၢ်ဂ့ၤန့ၣ် ပစိၤစုၣ်အါမး ဒီးတၢ်သ့ၣ်တဖၣ်န့ၣ် ကဘၣ်ဒိဘၣ်ထံးဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. က့တအိၣ်ဝဲန့ၣ် မၤတၢ်တသ့လၢၤဘၣ်နီၤ နကငါပှၤမၤတၢ်ဖိတအိၣ်လၢၤဘၣ် ကသံၣ်သရၣ်တအိၣ်လၢၤဘၣ် ကသံၣ်တအိၣ်လၢၤဘၣ် တၢ်အိၣ်နီတမံၤလၢၤဘၣ် တၢ်ဆါဟံၣ်ဆါဖီတအိၣ်လၢၤဘၣ် အဝဲအံၤလီၤ. တၢ်အမိၢ်လံၤမိၢ်ပှၢ်လၢစးထီၣ်ကဲထီၣ်သးလံအဃိန့ၣ် rip ဝဲဒၣ် USA န့ၣ် သံလံ ခူၣ်လီၤဘၣ်ဘၢလံ ပှၤခူၣ်လီၤဘၣ်ဘၢဝဲဒၣ် USA ဝံၤဘျီဒ်န့ၣ် ပှၤကညီနာ်က့ တၢ်ကစးထီၣ်ခူၣ်လီၤဘၣ်ဘၢအီၤန့ၣ်လီၤ. ဒီးဖဲပကတဲလၢအချ့လီၤနီၤ က့ၤကွၢ်ဒၣ်က့ၤဖဲစဲးဖိ တဲဝဲဒၣ်လၢ John US President Emergency Plan Aid Relief President John W Bush 2003 နာ်က့န့ၣ် saving more than အဝဲဒၣ် 255 million life နီၤ အဝဲတခါ ကဲပကက့ၤဖဲလဲၣ်မက ကတုၤထီၣ်လၢတၢ်ဖီခိၣ်တစဲးဖိနီၤ ဒီး life saving food, water, vaccine, shelter, medical care will provide along the improved access of education နီၤ မ့ၢ်တၢ်ဘၣ်ထွဲဘၣ်ဃးခဲလၢာ်လီၤ. ပကွၢ်လၢ ပတလဲၤကွၢ်တၢ်လၢ globally ဒီးပှၤထံ globally လၢထံဂုၤကီၢ်ဂၤ Africa, Sudan တၢ်လီၢ်လၢအဂုၤအဂၤဘၣ်မ့ၢ်နီၤ ပကကွၢ်လၢအဒိဘူးဘူးကတၢၢ်ဖိလၢပကနၢ်ပၢၢ်ကညီဖိလၢပဝဲဒၣ်ပှၤကညီဖိ ပအိၣ်လၢဒုက္ခသည် ပဟဲစံၣ်ဘၣ်လၢ ပဟဲအိၣ်ဝဲလၢဒုက္ခသည်ဒီး ပဟဲဝဲလၢကီၢ်ချၢန့ၣ်နီၤ ပက့ၤကွၢ်လၢပတၢ်အိၣ်မူလၢဒဲကဝီၤပူၤန့ၣ် ယိယိဖိလီၤနီၤ တၢ်ကူၣ်ဘၣ်ကူၣ်သ့ စၢၢ်ဘိဧါဒီးပှၤနီၤလီၤပှၤ လံာ်ဧါပှၤနီၤလီၤပှၤ ကၠိလၢပကတ့ထီၣ်နာ်က့န့ၣ်နီၤ ပှၤဟဲတီန့ၢ်ပှၤသ့ၣ် ပှၤဟဲတီ လၢညါခါမ့ၢ်နီၤ ခဲကဲတအိၣ်လၢၤဘၣ်မ့ၢ်နီၤ လၢညါန့ၣ် လၢညါဒ်လၢလၢပှဲၤပှဲၤလီၤ ပမ့ၢ်က့ၤကွၢ်လၢညါခါန့ၣ်နီၤ ဟံၣ်ခိၣ်တဖျၢၣ်န့ၢ်ဘၣ်လၢအပှဲၤကယၤ ဟံၣ်ထူၣ်ပှဲၤထူၣ်ပှဲၤလၢလၢပှဲၤပှဲၤလီၤ လၢခံလၢလီၤစှၤလီၤစှၤမ့ၢ်ညါဒ်သိးတဲ လီၤစှၤခဲကဲလၢလီၤစှၤတဲတအိၣ်လၢၤဘၣ် လၢတၢ်ခဲလၢာ်ခဲဆ့အဖီခိၣ် တၢ်ကူၣ်ဘၣ်ကူၣ်သ့နီၤ တၢ်အီၣ်တၢ်အီန့ၣ်လဲၤထုးအီၣ်ဟုသး ပဲသိအံသၣ်နီၤ တၢ်မၤစၢၤလၢလဲၣ်လီၤနီၤ အဝဲန့ၣ်န့ၣ် လၢ ခဲလၢာ်ခဲဆ့မ့ၢ်နီၤ အဃိန့ၣ်ဒီးအဝဲအံၤဒုး ပကတဲလဲၣ် စးထီၣ်ဆီတလဲသးလံ ဒီးအဝဲဆူမဲာ်ညါကမၤသးကဲလဲၣ်ဒုး ပတသ့ၣ်ညါဘၣ် ဒီးဖဲလၢအဒိမ့ၢ်နီၤ အဒိ Trump လွံၢ်နံၣ်မ့ၢ်ဝံၤလီၢ်ခံ အဒိမ့ၢ်ထီၣ်လၢအသီတဖု မ့ၢ်ဖဲလဲၣ်တဖုလၢပတသ့ၣ်ညါဘၣ်မ့ၢ်နီၤ ဒီးမ့ၢ်က့ၤစဲးမၤမူထီၣ်ကဒါဝဲဒၣ် USA ဒီး တၢ်မၤစၢၤသ့ၣ်တဖၣ်န့ၣ်ဒီး ကဟဲက့ၤကဒါက့ၤဝဲ ကယီကယီနီၤ ဘၣ်မနုၤတၢ်လၢ transition န့ၣ် ဆီတလဲသးသတူၢ်ကလာ်န့ၣ် ဘၣ်ဒိဖးရးညါ ဒီးဖဲလၢအဝဲ အဒိကီၢ်ခိၣ်မ့ၢ်က့ၤထီၣ်လၢအသီတဂၤဘၣ်ဖုးဒီး မ့ၢ်က့ၤမၤမူထီၣ်ဘၣ်ဖုးအီၤဒီး တၢ်မၤစၢၤသ့ၣ်တဖၣ်ကဟဲက့ၤကဒါကယီကယီ မ့ၢ်ဘၣ်သတူၢ်ကလာ်ဒ်တန့ၢ်ဘၣ် တၢ်လၢ transition ဆီတလဲသးန့ၣ် take time စ့ၢ်ကီးမ့ၢ်နီၤ ဒီးအဝဲအံၤတခါဒီး ဖဲဖဲအံၤန့ၣ် တဲဝဲဒၣ်လၢ job နီၤ အဝဲဒၣ် 2000 job increase စံးတၢ်န့ၣ်ဒီး ပှၤလၢအမၤတ့ၢ်တၢ်လၢ တၢ်ကရၢကရိလၢ USA သ့ၣ်တဖၣ်န့ၣ် အတမ့ၢ်ထဲလၢအမဲရကၤပူၤဘၣ်နီၤ ဝဲၤကျိၤဝဲၤဒ့ၣ်အိၣ်လၢထံကီၢ်ဂၤ globally တခါတခါဒၣ်လဲာ်အိၣ်ဒီးတၢ်မၤခိၣ်တၢ်မၤဖိ staff အမနုၤမတၤသ့ၣ်ကီးန့ၣ် တၢ်မၤလီၤမၢ်က့ၤဝဲဒၣ်စ့ၢ်ကီးန့ၣ်လီၤ. အဒ်န့ၣ် ခဲခဲအံၤန့ၣ်နီၤ USA project န့ၣ်နီၤ အဝဲ ပတုာ်သးလံအဖီခိၣ်န့ၣ်ဒီး တဲဝဲဒၣ်ခဲခဲအံၤန့ၣ်နီၤ 14 ကကွဲၢ်နီၤ တစှၤန့ၣ်ဒီး ခီပညီ 14 ကကွဲၢ် additional death မ့ၢ်နီၤ ဆူမဲာ်ညါ by 2030 2025 နံၣ်ညါ ဆူမဲာ်ညါ 5 နံၣ်နီၤ 2030 န့ၣ် ဒ်လဲၣ်ဒ်လဲၣ်န့ၣ် worldwide မ့ၢ်နီၤ တၢ်ဒွးဃာ်ဝဲဒၣ်လၢ ထံကီၢ်လၢအဒိးန့ၢ်ညီနုၢ်ဝဲဒၣ်တၢ်မၤစၢၤ globally လၢ USA သ့ၣ်တဖၣ်န့ၣ် ခဲ USA တအိၣ်လၢၤဘၣ်မ့ၢ်ဧါ. အဃိဒီးဆူမဲာ်ညါ 5 နံၣ်န့ၣ် တုၤဝဲဒၣ်အစဲးခံကတၢၢ်တုၤလၢ 2030 န့ၣ် ဒ်လဲၣ်ဒ်လဲၣ် ပှၤခူပှၤကညီသ့ၣ်တဖၣ်န့ၣ် ကသံဝဲဒၣ်တစှၤန့ၢ်ဝဲဒၣ်14 ကကွဲၢ်ဘၣ် လၢတဒိးန့ၢ်ဘၣ်တၢ်မၤစၢၤသ့ၣ်တဖၣ်အံၤလၢၤဘၣ်န့ၣ်လီၤ. ဒီးတဲဝဲဒၣ်ပှၤသ့ၣ်တဖၣ်န့ၣ် included some 4.5 children ပှၤဖိသၣ်န့ၣ် ကပာ်ဝဲဒၣ်4.5 ကကွဲၢ်လၢ 5 နံၣ်ဆူအဖီလာ်စ့ၢ်ကီးန့ၣ်လီၤ. ဒီးတဲဝဲဒၣ် Roughly နီၤ တၢ်ထိၣ်ကွၢ်ဒွးကွၢ်ဝဲဒၣ်လၢ Roughly န့ၣ် extra နီၤ တနံၣ်ဒီးတနံၣ်န့ၣ် ပှၤဖိသၣ်သ့ၣ်တဖၣ်န့ၣ် ကသံဝဲဒၣ် နွံကလီၢ်ယၤ ယၤထိလၢ်လီၢ်အမ့ၢ်ဝဲ ယမၤနီၣ်ဂံၢ်နီၣ်ဒွး ယဒွးတပိၢ်ဘၣ်ဘၣ် အဝဲနွံကလီၢ်ဂၤ each year နီၤ per year တနံၣ်တနံၣ်န့ၣ်ဝဲစ့ၢ်လီၤလီၤသးဒိၣ်မးမ့ၢ်နီၤ ဒီး 4.5 million လၢ ဖိသၣ်5 နံၣ်ဆူဖီလာ် မ့ၢ်သံဝဲဒၣ်လၢ by 2030 4.5 ကကွဲၢ်န့ၣ် တနံၣ်တနံၣ်န့ၣ် ကသံဝဲဒၣ်တစှၤန့ၢ်ဒံးဝဲဒၣ် နွံကလီၢ် နွံကလီၢ် globally ဟီၣ်ခိၣ်ချၢဒီတဖျၢၣ်ဘၣ်နီၤမ့ၢ်နီၤ ပတကွၢ်ထဲ Africa ဘၣ် ကယဲၢ်မ့ၢ်ထံကီၢ်လၢ အဒိးန့ၢ်ညီနုၢ်ဝဲဒၣ်တၢ်မၤစၢၤသ့ၣ်တဖၣ်အံၤလံန့ၣ် က ခီပညီအဝဲသ့ၣ် oxygen ကျိၤပံးနီၤ ပမ့ၢ်တဲန့ၣ် oxygen ကျိၤပံးလီၤ ကသါတန့ၢ်လၢၤဘၣ်န့ၣ် လဲၤလီၤ. အဃိန့ၣ် USA သံလံနီၤ အဝဲသ့ၣ်န့ၣ် ဘၣ်သံယံလီၤ USA မ့ၢ်က့ၤမူထီၣ်ဒီး လၢအတသံဒံးဘၣ်ကျါန့ၣ် အဝဲကက့ၤကသါထီၣ်ကဘၣ်ဒီး oxygen ဒီးကက့ၤမူထီၣ်ဒီးလီၤမ့ၢ်နီၤ. အဝဲအံၤလၢ ပတဲဘၣ်န့ၣ်လီၤသးနီၤ. အဝဲအံၤလၢပမ့ၢ်ဆိကမိၣ်ထဲ save save money လဲၤလဲၤဒီး save ပကစၢ်ဖၢဒိၣ်လဲၤလီၤလၢဒူၣ်သံလီၤ. ဒီးအဝဲအံၤ why နီၤ number one အဃိသတး တရူးတဲဝဲဒၣ်န့ၣ် တရူးတဲဝဲဒၣ်လၢ တရူးတဲဝဲဒၣ် တရူးတဲအမဲရကၤန့ၣ်မ့ၢ်နီၤ နမ့ၢ်တအဲၣ်ဒိးအိၣ်လၢခံဆ့ၣ်နီၤ number one ဘၣ်န့ၣ် ဟ့ၣ်ဆ့ၣ်နီၤယၤမ့ၢ်နီၤ ယကဆ့ၣ်နီၤဘျီဒီး ယကမၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အနီၢ်ကီၢ်ဒီးတၢ်မၤသ့ၣ်တဖၣ်ဒီး အကဲဝဲဒၣ် ပှၤနီၣ်ဂံၢ်တၢအတၢ်မၤမ့ၢ်နီၤ. မ့ၢ်တဲလၢအမဲရကၤအမူဒါဒီး တမ့ၢ်မူဒါစ့ၢ်ကီးဘၣ်နီၤ. မ့ၢ်တဲလၢအမဲရကၤမူဒါတမ့ၢ်က့ ဘၣ်မနုၤနကဲဝဲဒၣ်လၢ number one မ့ၢ်ဧါ number one အဃိန့ၣ် နမ့ၢ်အဲၣ်ဝဲဒၣ်န ကလဲၣ် ပကတဲလဲၣ် number one လၢပၢဝဲဒၣ်ဟီၣ်ခိၣ်မ့ၢ်ဧါ globally မ့ၢ်ဧါ ဒီးအဝဲသူဝဲဒၣ်အ soft power ဒ်သိးပတဲအသိးန့ၣ်မ့ၢ်နီၤ. ဒီးတၢ်ခါယတတဲဒ်ဆိယတယၤတဘၣ်လၢၤဘၣ်. ဒီးဒ်သိးလၢကပြၢလီၤအသးဒီး တရူး communist တမ့ၢ်ထဲတရူးဘၣ် communist နီၤ လၢထံကီၢ်ဂုၤဂၤသးသုတအိၣ်ဝဲဒၣ်လၢအမဲရကၤဖီခိၣ်တဂ့ၤန့ၣ် အမဲရကၤသူဝဲဒၣ် hard power soft power ခံခါအံၤ that's why America is number one နီၤ ဘၣ်တၢ်အဲၣ်အီၤကွံအီၤ ဘၣ်တၢ်စံးပတြၢၤ ဘၣ်တၢ်ပာ်ဂံၢ်ပာ်ဘါ ပှၤကိးဂၤဒဲးဘၣ်သးလဲၤလၢအမဲရကၤ ပှၤကိးဂၤဒဲးန့ၣ် မံမီၢ်ဘၣ်ဝဲဒၣ် dream about America ဘၣ်ဆၣ်သနာ်က့ခဲန့ၣ် ပှၤလၢအမံမီၢ်ဘၣ်အမဲရကၤသ့ၣ်တဖၣ်န့ၣ် တနီၤနီၤလၢတၢ်သံတၢ်ပှၢ် တနီၤနီၤလၢ အဝဲ တၢ်ဆူးတၢ်ဆါ တနီၤနီၤဒီးလၢ တၢ်မနုၤတၢ်မတၤသ့ၣ်ညါလၢၤဘၣ်မ့ၢ်နီၤ အဝဲအံၤလၢ usage ပတုာ်အသးန့ၣ် that's a lot နီၤ ပှၤသံတဂၤဘၣ် ပဟီၣ်တကဲဘၣ် ပှၤသံပှဲၤပှဲၤအံၤလီၤဒီး တလိၣ်တဲလၢၤဘၣ်မ့ၢ်နီၤ အန့ၣ်တခါ ပတဲဘၣ်နီၤသး ဒီးမ့ၢ်သုဆိကမိၣ်ကလဲၣ် ပကပာ်ခူၣ်လီၤဘၣ်ဘၢဝဲဒၣ် USA ဝံၤလံ ဒီးခဲခဲအံၤ ပိာ်ထွဲထီၣ်ခံဒဲကဝီၤပူၤတမူတကိးသ့ၣ် ပက့ၤကွၢ်က့ၤ ပကတဲကလဲၣ်နီၤ ပကတဲကဲလဲၣ်န့ၣ် တၢ်ဂ့ၤတခါလၢဝဲန့ၣ် ပဟဲပူၤလံနီၤ ပဟဲပူၤလံဒီး ပဘၣ်အိၣ်စ့ၢ်ကီးဒီးတၢ်ဒိသူၣ်ဒိသးယဲ ပနၢ်ပၢၢ် နဟဲတုၤလၢထံဒိၣ်ကီၢ်လဲၢ် နဟဲတုၤလၢထံ ထံကီၢ် နကဲထီၣ်အမဲရကၤ မ့ၢ်နအိၣ်ဒီးဟံၣ်ဒီးဃီဒီးတၢးတကါ ထံဆးလံလၢပှဲၤလံ ဘၣ်ဆၣ်သနာ်က့န့ၣ်ဒီး ပကတဲလဲၣ်နီၤ ပဘၣ်ဆိကမိၣ်က့ၤပပှၤကလုာ်အိၣ်လီၤတဲာ်ဒ်နီၤ အနီၢ်ကီၢ်ဒီးအမ့ၢ်ပနၢ်ပၢၢ်မ့ၢ်နီၤ ပဆၢကတီၢ်ဘၣ်လၢပဘၣ်ဆၢထၢၣ်လၢပကစၢ်ခီၣ်ဒ့ ဆၢထၢၣ်တန့ၢ်ဘၣ် နထံနကီၢ်တၢ်သဘျ့တအိၣ်ဘၣ် တၢ်ဒုးတၢ်ယၤ စံၣ်ပယီၤစံၣ်တၢ်ဒုးဘၣ်ဖၢနီၤ ကဘီယူၤဟဲခးတၢ်ဝဲတၢၤလီၤ ကံၣ်တကံၣ်ဃီလီၤ လဲၤဆၢထၢၣ်လၢခီၣ်ဒ့ကသ့အခါဖဲလဲၣ်တသ့ဒံးဘၣ် အဃိန့ၣ် ပဘၣ်မုၢ်လၢ်တၢ်လၢပှၤအဂၤဒီး ဖဲလၢပှၤအဂၤပတုာ်ဝဲဒၣ် oxygen ကျိၤဒီး ပပှၤကလုာ်အိၣ်လီၤတဲာ်သ့ၣ်တဖၣ်န့ၣ် ဘၣ်ဒိဘၣ်ထံး အဃိသတးန့ၣ်ဒီး တမ့ၢ်လၢပထီဒါပဒိၣ်တၢ်ဖံးတၢ်မၤတမ့ၢ်ဘၣ် အဝဲပဒိၣ်ပပှၢ်န့ၣ် မၤတၢ်ဒီးထံၣ်ဝဲဒၣ်လၢအဂ့ၤ သနာ်က့လၢတၢ်မၤခဲလၢာ်ခဲဆ့ဒီး က့ၤဘၣ်ထံးစ့ၢ်ကီးဝဲဒၣ် ပတုာ်လၢပပှၤကလုာ်ဒီး တုၤဃီၤဝဲဒၣ်စ့ၢ်ကီးန့ၣ်လီၤ. ဝဲစ့ၢ်ကီး ပမ့ၢ်တဟဲဘၣ်ဒံးဝဲဒၣ်လၢထံချၢကီၢ်ချၢဒံးဘၣ်ဒီး ပမ့ၢ်အိၣ်ဒံးဝဲဒၣ်လၢဒဲကဝီၤပူၤမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ တၢ်လီၢ်လၢပလိၣ်ဘၣ်ဒံးဝဲဒၣ်တၢ်မၤစၢၤ ပတတုၤဒံးလၢဟံၣ်တၢၤဃီတၢၤဒီးကါ ဒိးဘၣ် Tesla ဒံးဘၣ်အဆၢကတီၢ်န့ၣ်ဒုဒီး ပမ့ၢ်ဘၣ်ကွၢ်ဆၢၣ်မဲာ်လၢပဂီၢ်န့ၣ် ဖးနးစ့ၢ်ကီးလီၤ. ပကအိၣ်ဒီးတၢ်သူၣ်အိၣ်သးအိၣ်ဒီးတၢ်မဲာ်ထံမဲာ်နိလီၤနီၤ. သနာ်က့ဒီးအဃိန့ၣ် ပတဘၣ်သးပ့ၤနီၣ်ဝဲဒၣ်ပတၢ်အိၣ်မူဘၣ်. အိၣ်လၢအမဲရကၤမ့ၢ် ကဲထီၣ်အမဲရကၤလံ, ပာ်ဒိၣ်ပာ်ထီသးလၢအမဲရကၤတမ့ၢ် သနာ်က့ပပှၤကလုာ်အိၣ်ဒံး, ဒီးဆိကမိၣ်ထီၣ်လၢပမ့ၢ်တဟဲဘၣ်ဒံးဘၣ် ပမ့ၢ်အိၣ်ဒီးဖဲန့ၣ် ခဲကနံၣ်န့ၣ် ပတၢ်ကွၢ်ဆၢၣ်မဲာ်န့ၣ် ကမ့ၢ်ဒၣ်တမံၤဃီလၢပှၤလၢအိၣ်လီၤတဲာ်သ့ၣ်တဖၣ်န့ၣ်လီၤ. မ့ၢ်တၢ်လၢအလီၤသးအုးဒိၣ်မး သနာ်က့ဒီးပမၤတၢ်တသ့နီတမံၤဘၣ်. လၢတၢ်ဂ့ၢ်စ့ၢ်န့ၣ်အဃိန့ၣ် ပတအဲၣ်ဒိးမၤဘျးပသးဒီး ထံရူၢ်ကီၢ်သဲးမနုၤမတၤဘၣ်. တၢ်ကစီၣ်လၢပတဲန့ၢ်လိာ်သးန့ၣ် ပတဲလီၤ. ပကနၣ်အီၤဒီးပသ့ၣ်ညါအီၤဒီးဝံၤလီၤ. ဒီးမ့ၢ်ပကစၢ်က့ၤကၠီၤက့ၤအီၤလၢကၠီၤပီၣ်ဒီး က့ၤဆိကမိၣ်က့ၤအီၤလၢကစၢ်ဒၣ်ဝဲမ့ၢ်နီၤ. ပမၤန့ၢ်က့ၤအံၤဒီးပတဲန့ၢ်က့ၤအံၤ သုဆိကမိၣ်ကလဲၤဒီးကွၢ်လၢသုကဆိကမိၣ်က့ၤ ပကထံၣ်လိာ်သးလၢခဲမုၢ်ဆ့ၣ်ကအုးတၢ်ကစီၣ် update န့ၣ်လီၤ. ဟါလၢအံၤနၤလၢအဂ့ၤတၢ်ဘျုးနီၤ.